ဘၣ်မုာ်ထီဘိတက့ၢ်. မ်ခရံာ်အိၣ်ဖျဲၣ်ခဲစိာ်န့ၢ်ပှၤလၢတၢ်သူၣ်ခုသးခု တၢ်ဃူတၢ်ဖိး တၢ်အီၣ်ကုၢ်အီပှဲၤ တၢ်လဲၤထီၣ်လဲၤထီတဘိယူၢ်ဃီအံၤန့ၣ်တက့ၢ်. တနံၤခရံာ်အိၣ်ဖျဲၣ်တၢ်ကစီၣ်န့ၣ်မ့ၢ်ဝဲဒၣ် ခရံာ်အိၣ်ဖျဲၣ်အဆၣ်လီၤ. Christmas star ဒီးတၢ်ကတိၤလၢညါန့ၣ် တၢ်လၢပအဲၣ်ဒိးတဲန့ၣ် တၢ်လၢဆၣ်အခီပညီန့ၣ် မ့ၢ်ဝဲဒၣ်တၢ်အါထီၣ်ဂီၤထီၣ် ကွၢ်ထီၣ်ဆူမူခိၣ် ဒီးနဂံၢ်ဆၣ်မ့ၢ်သ့ဒီးဂံၢ်ဆၣ်ဧိၤဖီဧိၤတက့ၢ်. နချံနသၣ်ကမၤအသးဒ်န့ၣ်လီၤ. အဝဲန့ၣ်န့ၣ် ကစၢ်ယွၤတဲဘၣ်စီၤအၤဘြၤဟၣ် လၢအချံအသၣ်ကအါထီၣ်ဒ်ဆၣ်ဧိၤဖီဧိၤ ဆၣ်န့ၣ်န့ၣ် မ့ၢ်တၢ်လၢတၢ်အါထီၣ်ဂီၤထီၣ်အပတီၢ်လီၤ. တၢ်လၢဆၣ်န့ၣ် မ့ၢ်ဝဲဒၣ်တၢ်စံးထီၣ်ပတြၢၤကစၢ်ယွၤအပနီၣ်လီၤ. လံာ်စီဆှံစံးထီၣ်ပတြၢၤယွၤတက့ၢ်. ဒီးဆၣ်သ့ၣ်တဖၣ် ဒ်သိးအကပၢမုၢ်နံၤဒီးမုၢ်နၤ အဝဲန့ၣ်အိၣ်ဒီးတၢ်စံးထီၣ်ပတြၢၤ တၢ်စိတၢ်ကမီၤ ကယဲၢ်ဟီၣ်ခိၣ် တၢ်ခဲလၢာ်ခဲဆ့န့ၣ် ကစံးထီၣ်ပတြၢၤ ကအိၣ်ဒီးတၢ်စိတၢ်ကမီၤ ဒီးသၢခါတခါန့ၣ် ဆၣ်န့ၣ်န့ၣ် မ့ၢ်တၢ်လ့တၢ်ပစီအပနီၣ်လီၤ. အဃိသတးန့ၣ် ပှၤလၢအတစူၢ်က့ၤနာ်က့ၤကစၢ်ယွၤစ့န့ၣ် ထံၣ်ဆၣ်ဒီးဘါထီၣ်ဆၣ်လီၤ. တၢ်လၢဆၣ်န့ၣ် မ့ၢ်ဝဲဒၣ်ယွၤအတၢ်အုၣ်က့ၤခီၣ်က့ၤအပနီၣ်လီၤ. မူခိၣ်ဆၣ်ဧိၤဖီဒီးဆၣ် ယိာ်မါန့ၣ် တကပီၤဘၣ်, ဘၣ်ဆၣ်ဒီးဆၣ်ဧိၤဖီဧိၤလၢမူခိၣ်ကလီၤတဲာ်လီၤ. ဆၣ်နွံဖျၢၣ် မ့ၢ်တၢ်အိၣ်ဖှိၣ်နွံဖုအကလုာ်တဖၣ်လီၤ. ယမ့ၢ်စီၤဒၤဝံးအဂံၢ် ဒီးအစၢၤသွဲၣ်ဒီး ယမ့ၢ်ဆၣ်တူၢ်ဂီၤကတြ့ၣ်ကတြိာ်လီၤ. အဝဲလံာ်လီၣ်ဖျါအဆၢဒိၣ် 12 အဆၢဖိ 16 န့ၣ် အဝဲန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ တၢ်စိတၢ်ကမီၤ တၢ်ပၢဘၣ်ပြးဘၣ်တၢ် ဒီးတၢ်လီၤစၢၤလီၤသွဲၣ်လၢ တၢ်တီတၢ်လိၤအပူၤန့ၣ်လီၤ. အဃိသတးန့ၣ်ဒီး ခရံာ်အိၣ်ဖျဲၣ်အကတီၢ်န့ၣ်န့ၣ် ပှၤမၢ်ကူးသ့ၣ်တဖၣ်ဟဲဝဲဒီးစံးဝဲဒၣ်လၢ ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ် ဒီးပဟဲဘူၣ်ထီၣ်ဘါထီၣ်အီၤအံၤန့ၣ်လီၤ. အဃိသတးန့ၣ်န့ၣ်လၢတၢ်ဂ့ၢ်တၢတမံၤန့ၣ်န့ၣ် မ့ၢ်ဝဲဒၣ်ကဲထီၣ်ဆၣ်လၢ အဟ့ၣ်ထီၣ်တၢ်ကပီၤဆှံဆှံ be a brightly shining star. ယထံၣ်ဘၣ်အီၤဘၣ်ဆၣ်ဒီးခဲကတမ့ၢ်ဘၣ်, ယကွၢ်အီၤဘၣ်ဆၣ်ဒီးအိၣ်ဘူးတမ့ၢ်ဘၣ်, ဆၣ်တဖျၢၣ်ကထီၣ်ဘၣ်လၢယၤကိာ်အပူၤ, ဒီးစီၤပၤအနီၣ်ထိးတဘိကထီၣ်ဝဲလၢအံၣ်စရ့လးအဖီခိၣ်လီၤ. အဃိသတးန့ၣ်န့ၣ်ဒီး တၢ်လၢစီၤယၤကိာ်န့ၣ် အဝဲထီၣ်ဖိဝဲဒၣ်ပှၤ 12 ဂၤ, ဒီးလၢပှၤ 12 ဂၤအကျါန့ၣ် ယူဒၤအဒူၣ်န့ၣ်န့ၣ် အဝဲလီၤစၢၤက့ၤဝဲဒၣ် ပကစၢ်သးဘိယ့ၣ်ၡူးခရံာ်ဒီး ဆၣ်ဝဲန့ၣ်န့ၣ် အိၣ်ဖျါထီၣ်က့ၤဝဲ လၢပကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. အဃိသတးန့ၣ်ဒီး ပှၤမၢ်ကူးသ့ၣ်တဖၣ်န့ၣ်န့ၣ် ထံၣ်ဘၣ်ဝဲဒၣ် ဆၣ်တဖျၢၣ်လၢမုၢ်ထီၣ် လၢအကပီၤထီၣ်ဝဲ ဆှံဆှံ အဃိသတးန့ၣ်ဒီး ပတၢ်အိၣ်မူခရံာ်အိၣ်ဖျဲၣ်အကတီၢ် ပကသ့ၣ်ညါလီၤက့ၤပသးလၢပဘၣ်မ့ၢ်ဆၣ်လၢအကပီၤထီၣ်ဆှံဆှံအံၤန့ၣ်လီၤ. ခံမံၤတမံၤအံၤန့ၣ်မ့ၢ်ဝဲဒၣ် ကဲထီၣ်ဆၣ်လၢအိၣ်ဖျါထီၣ်ဘၣ်ဆၢဘၣ်ကတီၢ် be a timing star. တၢ်လၢဆၣ်န့ၣ်အိၣ်လၢမူခိၣ်အါမးလီၤ. လၢအကဟ့ၣ်ထီၣ်တၢ်ကပီၤဆှံဆှံန့ၣ်န့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ် အတၢ်အိၣ်ဖျဲၣ်ထီၣ်အဆၣ်လီၤ. ဒီးမ့ၢ်စ့ၢ်ကီးဆၣ်လၢအကပီၤထီၣ်ဘၣ်ဆၢဘၣ်ကတီၢ် ဒီးပကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖျဲၣ်အံၤန့ၣ်လီၤ. အဃိသတးန့ၣ် ဆၣ်လၢအဟ့ၣ်ထီၣ်တၢ်ကပီၤလၢအဘၣ်ဆၢဘၣ်ကတီၢ် အဃိသတးပတၢ်အိၣ်မူပူၤန့ၣ် ပကဘၣ်အိၣ်မူဘၣ်ဆၢဘၣ်ကတီၢ် လၢပတၢ်ဖံးတၢ်မၤ ဒီးလၢပတၢ် အခီပညီဘူၣ်ထီၣ်ဘါထီၣ်ကစၢ်ယွၤ ဖးလံာ်စီဆှံ ဒိကနၣ်ကစၢ်ယွၤအကလုၢ်ကထါ ဘူၣ်ယွၤဘါယွၤ ဖံးတၢ်မၤတၢ် ပကဘၣ်အိၣ်ဒီးတၢ်ဘၣ်ဆၢဘၣ်ကတီၢ် လၢပတၢ်အိၣ်မူအပူၤန့ၣ်လီၤ. သၢမံၤတမံၤအံၤန့ၣ်န့ၣ် ကဲထီၣ်ဆၣ်လၢအအိၣ်ဒီးအခီပညီအလၢအပှဲၤ be a meaningful star. ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်ဒီးပဟဲဘူၣ်ထီၣ်ဘါထီၣ်အီၤလီၤ. ဆၣ်ဝဲန့ၣ်န့ၣ် မ့ၢ်ဆၣ်တဖျၢၣ်လၢအိၣ်ဒီးအခီပညီ တမ့ၢ်ဆၣ်လၢအကပီၤနါစံၣ်နါစိၤဘၣ်, မ့ၢ်ဆၣ်လၢအဟ့ၣ်ထီၣ်စီၤပၤအသီတဂၤအိၣ်ဖျဲၣ်ထီၣ်အတၢ်ပနီၣ်အံၤန့ၣ်လီၤ. ဝံယၡါယၤစံးဝဲဒၣ်လၢ အခီဝံယၡါယၤအဆၢဒိၣ် 14 န့ၣ် အဝဲဘၣ်ဃးဒီးမုၣ်ကီၤလံၢ်, မုၣ်ကီၤလံၢ်အဂ့ၢ်န့ၣ် အဝဲတဲဝဲဒၣ်လၢ လၢအမ့ၢ်မုၣ်ကီၤလံၢ်လၢအလီၤတဲာ်ကွံာ်လၢယွၤအတၢ်တီတၢ်လိၤတဂၤအံၤန့ၣ်လီၤ. အ meaning အီၤန့ၣ်န့ၣ် အဝဲအခီပညီန့ၣ် မ့ၢ်ဒၣ်မုၣ်ကီၤလံၢ်လၢအဟဲဒီးလီန့ၢ်ဝ့န့ၢ်တၢ်လီၤ. ဝံယၡါ ယၤစံးဝဲဒၣ်, နလီတဲာ်လၢမူခိၣ်ဒ်လဲၣ်, ဆၣ်တူၢ်ဂီၤမုၢ်ဆ့ၣ်ဖိဧၢ, နဘၣ်တၢ်ကူၣ်လီၤတ့ၢ်နၤလၢဟီၣ်ခိၣ်အဖီခိၣ်ဒ်လဲၣ်, ပှၤလၢအမၤဃၣ်ပှၤကလုာ်တဖၣ်န့ၣ်ဧၢ. အဃိသတးန့ၣ်ဒီး တမ့ၢ်ဆၣ်လၢအမၤကီမၤခဲမၤတံာ်မုၢ်တံာ်တာ်ဘၣ်. မ့မ့ၢ်တခီန့ၣ်ဒီး မ့ၢ်ဆၣ်လၢအအိၣ်ဒီးအခီပညီလၢကပၢက့ၤတၢ်, ကပၢက့ၤဟီၣ်ခိၣ်အဘီအမုၢ်, ဒီးကလဲလိာ်က့ၤဟီၣ်ခိၣ်အဘီအမုၢ်ဆူတၢ်ဘၣ်ကစၢ်ယွၤအသးအပူၤန့ၣ်လီၤ. အဃိသတးန့ၣ်ဒီး ခရံာ်အိၣ်ဖျဲၣ်ဆၣ်န့ၣ်န့ၣ် there is a meaningful star for righteousness, for salvation and for sin အံၤန့ၣ်လီၤ. လၢ for redeeming from sin အံၤန့ၣ်လီၤ. ဒီးလွံၢ်ခါတခါန့ၣ် မ့ၢ်ဝဲဒၣ်ကဲထီၣ်ဆၣ်လၢအအိၣ်ဒီးအတၢ်ဘၣ်ထွဲ be a belonging star, ဆၣ်လၢအကပီၤထီၣ်ဝဲန့ၣ်န့ၣ် အိၣ်ဒီးအတၢ်ဘၣ်ထွဲ, အိၣ်ဒီးအတၢ်ဘၣ်ထွဲ အဝဲဘၣ်ထွဲလိာ်အသးဒီးစီၤပၤအသီတဂၤ လၢအကဟဲအိၣ်ဖျဲၣ်ထီၣ်အံၤန့ၣ်လီၤ. အဃိသတးန့ၣ်ဒီး ဆၣ်လၢအကပီၤထီၣ်ဝဲန့ၣ်န့ၣ် မ့ၢ်ဟ့ၣ်ထီၣ်တၢ်ကပီၤ လၢပကစၢ်သးဘိယ့ၣ်ၡူးခရံာ် လၢကအိၣ်ဖျဲၣ်ထီၣ်အဂီၢ်လီၤ. အဃိသတးဒီးပတၢ်အိၣ်မူန့ၣ် ပကဘၣ်အိၣ်ဒီးတၢ်ဘၣ်ထွဲတၢ်ရ့လိာ်မုာ်လိာ်သကိးပသး လၢအိၣ်ဒီးအခီပညီဒီးတၢ်အိၣ်ဖှိၣ် ရ့လိာ်မုာ်လိာ်ပသးဒီးအခီပညီ ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ် ကစၢ်ယွၤအကလုၢ်ကထါ ကစၢ်ယွၤအတၢ်မ့ၢ်တၢ်တီ အဝဲအံၤန့ၣ် ပကဘၣ်ဘၣ်ထွဲလိာ်သး, ပတဘၣ်ဘၣ်ထွဲလိာ်ပသးဒီးတၢ်အၢတၢ်သီ တၢ်ခံးတၢ်နၤ တၢ်ဟးဂူာ်ဟးဂီၤ တၢ်လီတၢ်ဝ့ၤ ဒီးတၢ်ကူၣ်အၢကၠီၣ်သီသ့ၣ်တဖၣ်အံၤဘၣ်န့ၣ်လီၤ. အဝဲန့ၣ်မ့ၢ်တၢ်မၤလိလွံၢ်လီၤ. တၢ်မၤလိယဲၢ်န့ၣ်န့ၣ် be a leading star, ပတၢ်အိၣ်မူခရံာ်အိၣ်ဖျဲၣ်န့ၣ် ပကဘၣ်သ့ၣ်ညါလီၤက့ၤပသးလၢပတၢ်အိၣ်မူန့ၣ် ကဘၣ်မ့ၢ်တၢ်အိၣ်မူလၢအဆှၢတၢ်, တမ့ၢ်ထဲလၢပကပီၤထီၣ်ဘၣ်, တမ့ၢ်ထဲလၢပအိၣ်ဒီးမူခိၣ်ဒီးပအိၣ်ဂၢၢ်အိၣ်ကျၢၤဘၣ်. မ့ၢ်တခီန့ၣ် ပကဘၣ်မ့ၢ်ကပီၤထီၣ် ဆၢထၢၣ် ဘၣ်ဆၢဘၣ်ကတီၢ် ဒီးကဘၣ်မ့ၢ်ဆၣ်လၢအဆှၢတၢ်အံၤန့ၣ်လီၤ. Be a leading star, ဒီးကွၢ်ကွၢ်, ဆၣ်လၢအထံၣ်ဝဲလၢမုၢ်ထီၣ်တဖျၢၣ်န့ၣ် လဲၤလၢအမဲာ်ညါ အဝဲအံၤန့ၣ်န့ၣ် မးသဲအဆၢဒိၣ် 20 အဆၢဖိ 9 န့ၣ်လီၤ. ပှၤမၤကူးသ့ၣ်တဖၣ်အဂီၢ်န့ၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဟဲလၢ အခီပညီန့ၣ် မုၢ်ထီၣ်, ကီၢ်မုၢ်ထီၣ်ဒီးဟဲတုၤလၢ ကီၢ်ယူဒၤ လၢစီၤပၤဟ့ရိာ်အနီၢ်, ဒီးအဝဲသ့ၣ်တဖၣ်န့ၣ် သံကွၢ်ဝဲဒၣ်တၢ်လၢ စီၤပၤအသီတဂၤန့ၣ် မ့ၢ်အိၣ်ဖျဲၣ်ထီၣ်ဖဲလဲၣ်, စီၤပၤစၢ်မီၤန့ၣ် စီၤပၤဟ့ရိာ်စၢ်မီၤ စံးဆၢတဘၣ်, ဒီးလၢခံအံၤန့ၣ် ကွၢ်က့ၤဝဲဒၣ် အခီပညီန့ၣ် ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ် ပှၤကွဲးလံာ်သ့ၣ်တဖၣ်န့ၣ် ကွၢ်က့ၤဝဲဒၣ် လံာ်စီဆှံအတၢ်ကွဲးအသးဒီးဝံတဂၤန့ၣ် တဲဒၣ်လၢ ဘ့းလ့ဃ့ၣ်ကီၢ်ယူဒၤအပူၤအံၤန့ၣ်လီၤ. ဒီးအဝဲသ့ၣ်တဖၣ်န့ၣ် ထွးထီၣ်ဝဲဒၣ်လၢစီၤပၤအနီၢ်အပူၤ, ဒီးကလဲၤဝဲဒၣ်ဆူဘ့းလ့ဃ့ၣ်, ဒီးဖဲန့ၣ်ခ့ခါဆၢကတီၢ်န့ၣ်န့ၣ် ကွၢ်ကွၢ်, ဆၣ်လၢအထံၣ်ဝဲလၢမုၢ်ထီၣ်တဖျၢၣ်န့ၣ် လဲၤတၢ်လၢအမဲာ်ညါလီၤ. ပဘၣ်ဆှၢပှၤအတၢ်အိၣ်မူတဘိယူၢ်ဃီလီၤ. တဘျီတခီၣ် ပဆှၢပှၤအတၢ်အိၣ်မူဒီးတုၤထီၣ်ဆူအပတီၢ်တပတီၢ်, ဘၣ်သ့ၣ်သ့ၣ်ကတုၤဆူတၢ်ဟးဂူာ်ဟးဂီၤအဂီၢ်ဧါ, မ့တမ့ၢ်တုၤဆူတၢ်လဲၤထီၣ်လဲၤထီအဂီၢ်လံ, ဘၣ်ဆၣ်ပပာ်တ့ၢ်ကွံာ်အီၤလီၤ. တဘၣ်မ့ၢ်ဒ်န့ၣ်ဘၣ်. ပကဘၣ်ဆှၢပှၤသ့ၣ်တဖၣ်တဘိယူၢ်ဃီ တုၤအတုၤဝဲဒၣ်ဆူတၢ်ပနီၣ်အိၣ်အိၣ်အံၤန့ၣ်လီၤ. ဒီးဃုကတခါန့ၣ် be a focusing star, တၢ်လၢ focusing အီၤန့ၣ်န့ၣ် အခီပညီ ပမ့ၢ်ဒိတၢ်ဂီၤန့ၣ် ဒ်တၢ်ကပီၤကဆှံထီၣ်အဂီၢ်န့ၣ် နဘၣ် focus အီၤ ဒ်သိးကဖျါရှဲကဖျါရှံ, ဘၣ်ဆၣ်ခဲအံၤန့ၣ် automatic ရှဲန့ၣ်အိၣ်ထီၣ်ဒီး ပှၤတနါစိ focus ပှၤဖီၣ်လီၤပှၤကွၢ်လီၤဒီး ရှဲဘၣ်ပှၤဒီး အဝဲပှၤဒိလီၤ. ဒီးအခဲအံၤန့ၣ် be a focusing star န့ၣ် ပတၢ်အိၣ်မူန့ၣ် ကဘၣ်ဖှိၣ်ထီၣ်အသး လိၤလိၤ ဆူတၢ်ပညိၣ်အိၣ်, တၢ်လၢပအဲၣ်ဒိးတုၤဃီၤအိၣ်, တၢ်လၢအခီပအဲၣ်ဒိးဒိးန့ၢ်အီၤအိၣ်, တၢ်လၢတၢ်ပှဲၤအိၣ်, ကစၢ်ယွၤအတၢ်လၢတၢ်ပှဲၤအိၣ်န့ၣ်လီၤ. ဒီးလံာ်စီဆှံအံၤန့ၣ် တဲဒၣ်လၢမးသဲအဆၢဒိၣ် 20 အဆၢဖိ 9 န့ၣ်, ဒီးအိၣ်ကတီၢ်ဖဲဖိသၣ်အိၣ်ဝဲအဖီခိၣ်လီၤ. အဝဲအ focus န့ၣ်အိၣ်ဒၣ်လၢဒၣ် ပကစၢ်သးဘိယ့ၣ်ၡူးခရံာ်လီၤ. အဃိသတးန့ၣ် တုၤမ့ၢ်အလဲၤတုၤဝဲဒၣ်လၢ ကျီၢ်တဲပူၤပူၤဒီး ဖဲပကစၢ်သးဘိယ့ၣ်ၡူးခရံာ်အိၣ်ကတီၢ်ဝဲဖဲန့ၣ်, ဒီးနဲၣ်ဖျါထီၣ်တၢ်ဖဲန့ၣ်အံၤန့ၣ်လီၤ. ဒီးတၢ်မၤလိနွံဘီတဘီခီန့ၣ်န့ၣ် မ့ၢ်ဝဲဒၣ် ကဲထီၣ်ဆၣ်လၢအနုာ်ဖျိတၢ်, be an penetrating star, be a penetrating star. အခီပညီ တၢ်လၢ ဆၣ်တဖျၢၣ်န့ၣ် ကပီၤထီၣ်န့ၣ် တမ့ၢ်ကပီၤထီၣ်တၢ်ထဲလၢတၢ်အချၢဘၣ်. တၢ်အချၢန့ၣ် တုၤမ့ၢ်နဟ့ၣ်လီၤ တၢ်ကပီၤဒီးတၢ်အၢၣ်ဒီး မ့ၢ်တအိၣ်ဒီး အဝဲကပီၤထီၣ်ဆံးကပီၤထီၣ်ဖျါလီၤ. ဘၣ်ဆၣ်က့န့ၣ် ကလဲၤနုာ်လီၤဆူပှၤအသးညါပူၤအဂီၢ်န့ၣ်န့ၣ် အဝဲဆၣ်တဖျၢၣ်န့ၣ်န့ၣ် သ့လဲၤနုာ်ဝဲဒၣ်ဆူ အခီပညီ ပှၤမၤကူၣ်ဖိသ့ၣ်တဖၣ်အသးကံၢ်ပူၤ. အဃိသတးန့ၣ် ပတဲလၢ be a penetrating star မုၢ်မဆါတနံၤညါ တၢ်အၢတၢ်သီသ့ၣ်တဖၣ်ဒိၣ်စိဒီးတၢ်တီတၢ်လိၤဆၢန့ၣ်န့ၣ် penetrate တၢ်နုာ်လီၤမၤတၢ်လၢပပူၤတသ့ဘၣ်. လၢတၢ်န့ၣ်အဃိသတးန့ၣ်ဒီး ပကဘၣ်တၢ်တီတၢ်လိၤကဘၣ်နုာ်လီၤမၤတၢ်လၢပှၤအသးကံၢ်ပူၤလီၤ. ဒီးတုၤအဝဲသ့ၣ်ထံၣ်ဆၣ်တဖျၢၣ်န့ၣ် ဒီးသူၣ်ခုသးခု, အဝဲထံၣ်ဆၣ်တဖျၢၣ်န့ၣ်ဒီး သူၣ်ခုသးခု ဒီးတၢ်သးခုဒိၣ်ဒိၣ်ကလဲာ်လီၤ. အဃိသတးန့ၣ်ဒီး ဆၣ်ဝဲန့ၣ်န့ၣ် မၤပှဲၤအဝဲသ့ၣ်တဖၣ်အသးဒီး တၢ်သူၣ်ခုသးခု သူၣ်ဖှံသးညီ လၢအဒိၣ်န့ၢ်ဘၣ်ဝဲ ပကစၢ်သးဘိယ့ၣ်ၡူးခရံာ် တၢ်လၢအအဲၣ်ဒိးဃုဝဲ ထံၣ်ဝဲ ဒိးန့ၢ်ဝဲ မၤန့ၢ်ဝဲ ဟဲဝဲဒၣ်လၢကီၢ်မုၢ်ထီၣ် ဟဲဝဲဒၣ်တဘျုးနံၤတဘျုးသီ ဟဲခီဖျိတၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ် ဆၣ်တဖျၢၣ်န့ၣ်န့ၣ် မၤလၢမၤပှဲၤန့ၢ်အတၢ်အိၣ်မူ ဒီးအဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲ တၢ်သူၣ်ခုသးခုအလၢအပှဲၤလီၤ. လၢတၢ်န့ၣ်အဃိသတးဒီး လၢခရံာ်အိၣ်ဖျဲၣ်အလါအံၤန့ၣ်န့ၣ် တၢ်လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးန့ၣ် ကဲထီၣ်ဆၣ်စ့ၢ်ကီး, ပအဲၣ်ဒိးကဲထီၣ်တၢ်ဆၣ်ခဲလၢာ်ခဲဆ့လီၤ. ပအဲၣ်ဒိးကဲထီၣ် rock star, pop star, music star, ပအဲၣ်ဒိးကဲထီၣ်ဝဲဒၣ် actor, actress star စ့န့ၣ် model star တၢ်သ့ၣ်တဖၣ် ဘၣ်ဆၣ်က့န့ၣ်ဒီး တၢ်လၢနကဘၣ်မ့ၢ်တၢ်အနီၢ်နီၢ်န့ၣ်န့ၣ် မ့ၢ်ဒၣ်ခရံာ်အိၣ်ဖျဲၣ်အဆၣ်, ခရံာ်အိၣ်ဖျဲၣ်အဆၣ်လၢကပီၤထီၣ် ကဆှၢတၢ် ကဘၣ်ဆၢဘၣ်ကတီၢ် ဒီးအခီပညီန့ၣ်န့ၣ် က focus တၢ် ဒီး penetrate တၢ်ဆူပှၤအသးကံၢ်ပူၤ ဒ်သိးဒီးပှၤဟီၣ်ခိၣ်ဖိခဲလၢာ် ကဒိးန့ၢ်ဘၣ်ခရံာ်အိၣ်ဖျဲၣ်တၢ်သးခု လၢ 2023 နံၣ်အပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. နစုတၢ်ဘၣ်တ့လီၤ. လီၣ်ဖျါထီၣ်တၢ်မ့ၢ်တၢ်တီတၢ်လီၤထူလီၤယိာ် ဒီးဆှၢပှၤကူၣ်သ့သ့ၣ်တဖၣ်ဒၣ်လဲာ်လီၤ. လၢတၢ်န့ၣ်အဃိသတးဒီး ဆိၣ်ဂ့ၤက့ၤပှၤလၢပတၢ်အိၣ်မူ ပမ့ၢ်ကစၢ်ယွၤအစုတၢ်ဘၣ်တ့, ပမ့ၢ်ဟီၣ်ခိၣ်အကမူၣ်လီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤကအိၣ်ဒီးပှၤ ကဆိၣ်ဂ့ၤပှၤ ဒီးပကကပီၤထီၣ် ဒီးပကဆှၢတၢ် ဒ်သိးဒီးပှၤဟီၣ်ခိၣ်ဖိ ဟီၣ်ခိၣ်အကမူၣ်အံၤန့ၣ်န့ၣ် ကဖှံလီၤအသး ဒီးကကဲထီၣ်တၢ်မုာ်တၢ်ဘိ တၢ်မဲတၢ်မါ တၢ်အါထီၣ်ဂီၢ်ထီၣ်လၢဟီၣ်ခိၣ်တဘ့ၣ်အပူၤ လၢတၢ်ဆိၣ်ဂ့ၤဆိၣ်ဝါအဂီၢ် ဒီးပကကဲထီၣ်ဆၣ်လၢအဘၣ်ဆၢဘၣ်ကတီၢ် ဒီးကပီၤထီၣ် ဒီးဆှၢဟီၣ်ခိၣ်တဘ့ၣ်ဆူ ပကစၢ်သးဘိယ့ၣ်ၡူးခရံာ်အအိၣ်လၢဟီၣ်ခိၣ်ကဒိးန့ၢ်ဘၣ်က့ၤ တၢ်ဃူတၢ်ဖိးကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢ ခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်.